ကိးဂၤဒဲးနီၤ, တနံၤညါအံၤန့ၣ် လါ June 2 သီနီၤ, အဝဲန့ၣ် 2020 ဒီးကဲဝဲဒၣ် အဝဲန့ၣ် တနံၤညါအံၤန့ၣ် အကဲဝဲဒၣ် Thursday လံနီၤ, မုၢ်လွံၢ်နံၤလံ, ခဲမုၢ်ဆ့ၣ် Friday ဒီး Saturday န့ၣ် ကဲဝဲဒၣ်တၢ်သဘျ့မုၢ်နံၤနီၤ. အဃိသတးန့ၣ် ဆၢမုၢ်လၢ်လၢသု plan လီၤဃာ်ဝဲဒၣ် plan လၢအဝဲန့ၣ်သုက အဝဲန့ၣ် ဟးကသုးကသီဒီးသုဟံၣ်ဖိဃီဖိမ့ၢ်ဂ့ၤ သုတၢ်ဆၢကတီၢ်ဒီးပှၤလၢသုအဲၣ်တဖၣ်မ့ၢ်နီၤ. ဒီးခဲအံၤတၢ်ကစီၣ်န့ၣ်နီၤ, တနံၤညါအံၤလၢဂီၤဂီၤန့ၣ် ယသကိးမုၣ်လၢအဝဲန့ၣ် ကီၢ်ပယီၤဒီးအဝဲဆှၢန့ၢ်ဝဲဒၣ်ယၤ အဝဲန့ၣ် တၢ်ကစီၣ်တခါမ့ၢ်နီၤ, ဘၣ်ဃးဝဲဒၣ်လၢဟီၣ်ခိၣ်လီၤပှီၢ်လၢဖးကၣ်မ့ၢ်နီၤ, ဘၣ်သ့ၣ်သ့ၣ် သုကနၢ်ဟူဘၣ်လံမ့ၢ်နီၤ, ဖးကၣ်န့ၣ် အိၣ်ဝဲဒၣ်လၢ အဝဲန့ၣ် ကချ့ၣ်ကီၢ်စဲၣ်အပူၤမ့ၢ်နီၤ, လၢကီၢ်ပယီၤန့ၣ် အိၣ်ဝဲ, နမ့ၢ်ကွၢ်လၢဟီၣ်ခိၣ်ဂီၤန့ၣ် အဝဲအိၣ်ဝဲဒၣ်လၢကီၢ်ပယီၤအဝဲန့ၣ် ကလံၤစိးတပၤနီၤ, အိၣ်ဘူးလၢအဝဲန့ၣ်တရူးကီၢ်သ့ၣ်နီၤ, ဒီးဖဲဖဲန့ၣ် ဖးကၣ်န့ၣ် အမံၤဟူသၣ်ဖျါမးနီၤ, လၢအဝဲန့ၣ် ပှၤလဲၤမၤဝဲဒၣ် လၢၢ်သ့ၣ်မတၤသ့ၣ်မ့ၢ်နီၤ, အါတက့ၢ်လၢၢ်လါမ့ၢ်နီၤ, ဒီးလၢအပူၤကွံာ်သ့ၣ်နာ်က့ ပှၤလဲၤကူသ့ၣ်သ့ၣ်မတၤသ့ၣ် ပှၤလဲၤမၤသ့ၣ်သ့ၣ်မတၤသ့ၣ် အိၣ်ဖးအါညါနီၤ, ဒ်သိး ပှၤလဲၤကူဝဲဒၣ်သ့ၣ်သ့ၣ်လၢကဆီသ့ၣ်မတၤသ့ၣ်နီၤ, ပှၤလၢအိၣ်လၢယသဝီခီပၤလၢမိၢ်ခံသ့ၣ်န့ၣ် အလဲၤမၤဘူးဒၣ်လၢဖဲန့ၣ်အိၣ်ဒီး တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ် တနံၤညါအံၤနီၤ, တနံၤညါအံၤ အဝဲန့ၣ် လၢ တနံၤညါအံၤဒီး အဝဲသ့ၣ်အတၢ်လၢမဟါကတနံၤမ့ၢ်နီၤ, ဘၣ်မနုၤဃိလဲၣ် ပအိၣ်လၢကိးမုၢ်နံၤန့ၣ် တၢ်စဲၤခံဝဲဒၣ်တနံၤဘၣ်ယၤ, ဒီး အဝဲန့ၣ်လၢဖးကၣ်နီၤ, ဖးကၣ်အဝဲန့ၣ် တၢ်လီၢ်ကဝီၤမ့ၢ်နီၤ, လၢအဝဲန့ၣ် စ့မူသဝီဖဲန့ၣ်န့ၣ်နီၤ, လၢဝ့ၢ်ခါက့ယွၤအခီၣ်ထံးမ့ၢ်နီၤ, ဝ့ၢ်ခါသဝီအခီၣ်ထံး ပှၤမၤဝဲဒၣ်လၢၢ်အလီၢ်န့ၣ်နီၤ, အဝဲန့ၣ် ဟီၣ်ခိၣ်လီၤပှီၢ်မ့ၢ်နီၤ, ဟီၣ်ခိၣ်လီၤပှီၢ်အဃိသတးန့ၣ် ပှၤလၢအထၢဝဲဒၣ်လၢၢ်လၢ ပှၤတလိၣ်သ့ကဆှီတဖၣ်မ့ၢ်နီၤ, ဒ်သိးပှၤထၢလၢၢ်တဖၣ်န့ၣ်နီၤ, အဝဲန့ၣ်ဟီၣ်ခိၣ်လီၤပှီၢ်ဒီး အဝဲသ့ၣ်ပၣ်ဃုာ်ဝဲဒၣ်လၢဟီၣ်ခိၣ်လီၤပှီၢ်အကျါမ့ၢ်နီၤ, ဘၣ်ဒိဘၣ်ထံးဝဲဒၣ်ဒီဒူၣ်မ့ၢ်နီၤ, ဘျီဒ်န့ၣ် အသံဝဲဒၣ်ဒီဒူၣ်ညါနီၤ, ဒီးတဟါညါအံၤန့ၣ်နီၤ, လၢမုၢ်ဂီၤကၢအီၤဒ်န့ၣ် တၢ်ကစီၣ်ပာ်ဖျါဒၣ်လၢအသံဝဲဒၣ်ဒီကယၤမ့ၢ်နီၤ, အသံဒီကယၤန့ၣ် အဘၣ်ဒိဘၣ်ထံးလၢအဝဲန့ၣ် 30 40 ညါမ့ၢ်နီၤ, ဒီးတနံၤတဟါညါအံၤမ့ၢ်နီၤ, တၢ်ကစီၣ်ဟဲထီၣ်က့ၤလၢယဆိကမိၣ်ပှၤခူၣ်ထီၣ်ဒီး ပှၤထံၣ်အါထီၣ်ပှၤကၠိၣ်မ့ၢ်နီၤ, တဲဝဲဒၣ်လၢ ပှၤလဲၤမၤစၢၤတၢ်နီၤ, ကယ်ဆယ်ရေးဝန်ထမ်း ဒီးပှၤမၤသံဒၣ်မ့ၣ်အူအဖှဲးသ့ၣ်နီၤ, မံသးသမါဘျီဒ်န့ၣ် သုးသ့ၣ်မတၤသ့ၣ်ဒီး အဝဲန့ၣ်ပၢၤကီၢ်သ့ၣ်မတၤသ့ၣ် လဲၤမၤစၢၤသ့ၣ်နီၤ, ဘျီဒ်န့ၣ် လၢဟါလီၤခီ 9 နၣ်ရံၣ်ထဲန့ၣ်န့ၣ်နီၤ, အဝဲသ့ၣ်ထုးထီၣ်ဝဲဒၣ်ပှၤသံကၠိၣ်န့ၣ်ယါ လၢအလီၤဝဲဒၣ်လၢ ဟီၣ်ခိၣ်လီၤပှီၢ်အကျါန့ၣ်နီၤ, အိၣ်ဝဲဒၣ် 200 ဘျဲၣ်ညါနီၤ, 200 ဘျဲၣ်ဒီးအဘၣ်ဒိဘၣ်ထံးန့ၣ် အိၣ်ဝဲဒၣ်ဒီဒူၣ်ညါနီၤ, အဃိသတးန့ၣ်တဲဝဲဒၣ်နီၤ, ကဲဝဲဒၣ်ခဲအံၤကီၢ်ပယီၤန့ၣ် ကဲဒၣ်တၢ်စူၤခါမ့ၢ်နီၤ, အဝဲန့ၣ် ခဲခဲအံၤန့ၣ် June July န့ၣ် ကီၢ်ပယီၤန့ၣ် တၢ်စးထီၣ်စူၤလီၤပြဲးပြဲးပြဲး, မူခိၣ်စူၤတခါအံၤန့ၣ် အဝဲစူၤတပတုာ်ဘၣ်နီၤ, အဝဲမၤစူၤကၠီၤဝဲဒၣ်ဟီၣ်ခိၣ်န့ၣ် ညီမးဒီးတၢ်လီၢ်လၢဒ်သိး အဝဲန့ၣ်ကချ့ၣ်ကီၢ်သ့ၣ်နီၤ, အဝဲသ့ၣ်အါတက့ၢ်ကဲဝဲဒၣ်ကစၢၢ်ကလိယၤ, တၢ်နအိၣ်လၢကစၢၢ်ကလိဟီၣ်ခိၣ်ညၣ်စၢ်မ့ၢ်နီၤ, အဝဲစူၤနုာ်ဝဲဒၣ်အဝဲန့ၣ် ထံသ့ၣ်မတၤသ့ၣ်လၢဟီၣ်ခိၣ်လာ်ဒီး အဝဲန့ၣ် ကယီကယီန့ၣ်လၢတၢ်စူၤတပတုာ်ဘၣ်ကဲအံၤဘျီန့ၣ် မၤလီၤပှီၢ်ဒၣ်ဟီၣ်ခိၣ်ညီမ့ၢ်နီၤ, ဒီးဘၣ်ဒိဘၣ်ထံးဒီဒူၣ်ညါနီၤ, တဲဝဲဒၣ်ပှၤသံကၠိၣ်တဖၣ်အံၤနီၤ, ပှၤမ့ၢ်ကုၢ်အီၤလၢမ့ၣ်အူဒီနံၤယၤလဲၣ် ကုၢ်တလၢာ်ဘၣ်မ့ၢ်နီၤ, အဃိသတးန့ၣ် ယကပျးန့ၢ်သုအဂီၤတစဲးဖိမ့ၢ်နီၤ, အဝဲန့ၣ်တၢ်ဂီၤတဖၣ်အံၤလီၤသးအုးဒိၣ်မးအဃိသတးန့ၣ် အဝဲအံၤန့ၣ်နီၤ တၢ်သံကၠိၣ်လၢပှၤထုးထီၣ်န့ၢ်တဖၣ်နီၤ, နကွၢ်န့ၣ်လီၤသးကညီၤမးနီၤ, အဝဲန့ၣ်ပှၤကညီတၢ်အိၣ်မူနီၤ, ကျဲးစၢးဂုာ်လိာ်လၢဟၢဖၢတဖျၢၣ်အဂီၢ်နီၤ, ပယီၤတဲဝဲဒၣ်ဟၢဖၢတဖျၢၣ်အံၤအိၣ်လီၤတထးလီၤနီၤ, အဝဲန့ၣ် က့ဒ့တထးဖိလီၤနာ်က့ နဘၣ်မၤတၢ်လၢအဂီၢ်န့ၣ်နီၤ, တုၤလၢကပၢၤကဝါလီၤနီၤ, အဃိသတးန့ၣ် ပှၤတဖၣ်အံၤသံနီၤ, ဟံၣ်ဖိဃီဖိလၢအအိၣ်တ့ၢ်တဖၣ်အဂီၢ်န့ၣ်န့ၣ် ကဲထီၣ်တၢ်လီၤသးအုးဒိၣ်မးနီၤ, ဘၣ်သ့ၣ်သ့ၣ် ပှၤတဖၣ်အံၤကမ့ၢ်ပှၤလၢအအိၣ်လၢတၢ်လီၢ်ခါကဟဲမၤတၢ်လၢ လုၢ်ဒုးအီဒုးအီ ဟံၣ်ဖိဃီဖိတဖၣ်မ့ၢ်နီၤ, အဃိသတးန့ၣ် ပကွၢ်န့ၣ်လီၤသးကညီၤဒိၣ်မးနီၤ, တၢ်သံကၠိၣ်တဖၣ်အံၤနီၤ, ပှၤကညီသးသမူဝဲအံၤန့ၣ် တမ့ၢ်တၢ်နီတမံၤဘၣ်နီၤ, တၢခံသၢန့ၣ် ကစၢ်ယွၤမ့ၢ်ထုးကွံာ်န့ၣ် အဝဲန့ၣ် အခီပညီတအိၣ်လၢၤနီတမံၤဘၣ်မ့ၢ်နီၤ, အဃိသတးန့ၣ် ပအိၣ်မူခါန့ၣ် ပဘၣ်မၤတၢ်ဂ့ၤလီၤနီၤ, ပအိၣ်မူခါဘၣ်မၤတၢ်ဂ့ၤလီၤ, ပဘၣ်အိၣ်ဒီးသးလၢအဒိသူၣ်ဒိ တၢ်ကွၢ်ဆၢၣ်မဲာ်အိၣ်ဝဲဒၣ်အါမးလၢပှၤသံလၢ COVID-19 သ့ၣ်မတၤသ့ၣ် ဒီဒူၣ်ဒီထၢနီၤ, လၢတဖျါမဲာ်အတီၢ်ပူၤနီၤ, လၢအပူၤကွံာ် တလါခံလါန့ၣ် ပထံၣ်ဘၣ်လၢ Italy န့ၣ်နီၤ, ပှၤသံကၠိၣ်န့ၣ် ပှၤကၠီၣ်လီၤညါကိးမုၢ်နံၤနီၤ, လၢ Brazil သ့ၣ်န့ၣ် အဝဲန့ၣ် တၢ်သွၣ်ခိၣ်ဘၣ်န့ၣ် ပှၤခူၣ်တနၢၤဘၣ်ဘၣ်, ဘၣ်ခူၣ်လၢစဲးဖးဒိၣ်လၢပှၤခူၣ်ဟံၣ်ဃီ crane ဖးဒိၣ်ကန့ၣ်သ့ၣ်နီၤ, ပှၤတနီၤနီၤတနာ်ဝဲဘၣ် နာ်က့နမ့ၢ်ကွၢ်န့ၣ် တၢ်ကစီၣ်န့ၣ် ပှၤဒိဒၣ်အဂီၢ်မိၢ်မိၢ်နီၢ်နီၢ်န့ၣ်မ့ၢ်နီၤ, အဃိသတးန့ၣ်နီၤ အဝဲအံၤန့ၣ်မ့ၢ်ဒၣ်တၢ်ကဲထီၣ်သးလၢဖးကၣ်မ့ၢ်နီၤ, လၢအဝဲန့ၣ်ကချ့ၣ်ကီၢ်စဲၣ်ဖဲန့ၣ်နီၤ, အဃိသတးန့ၣ်နီၤ ပှၤသံဝဲဒၣ်အါမးနီၤ, သံဝဲဒၣ်လၢ အဝဲန့ၣ် 200 နီၤ, တနီၤနီၤန့ၣ်မးပှၤတထံၣ်ဒံးဘၣ်အဃိသတးန့ၣ် ဘၣ်တသ့ကိၣ်လၢ 200 ဘျဲၣ်နီၤ, ဒီးယဝၤဒၣ်အဝဲ အခိၣ်နူာ်အဝဲန့ၣ် ပှၤတဲတဃံးအါဘၣ် တဲယၤ, ဒီးဟီၣ်ခိၣ်လီၤပှီၢ်ဒီး ပှၤတစံၣ်ဘၣ်လဲၣ် တဲဝဲဒၣ် ပှၤတဒူၣ်အံၤ ဟီၣ်ခိၣ်လီၤပှီၢ်ဒီးတစံၣ်ဘၣ်လဲၣ် တဲ တမ့ၢ်ဝဲဒၣ်လၢဟီၣ်ခိၣ်လီၤပှီၢ်တစဲးတစဲးယါန့ၣ်ဘၣ်, တၢခံသၢန့ၣ် ဟီၣ်ခိၣ်လီၤပှီၢ် နစံၣ်တဝါဘၣ်မ့ၢ်နီၤ, ဟီၣ်ခိၣ်လီၤပှီၢ်လၢဖးလဲၢ်မ့ၢ်နီၤ, အဃိသတးန့ၣ် ဟီၣ်ခိၣ်လီၤပှီၢ်ညီနုၢ်န့ၣ်ယါ မူခိၣ်စူၤလီၤသီသီဒ်အဆၢကတီၢ်သ့ၣ်န့ၣ် ဟီၣ်ခိၣ်လီၤပှီၢ်အါမးနီၤ, ဘၣ်မနုၤဃိလဲၣ် ယအိၣ်ဒိၣ်ထီၣ်ဝဲဒၣ်လၢမိၢ်ခံနီၤ, မိၢ်ခံစၢၤပူၤ ပှၤမၤဝဲဒၣ် အဝဲန့ၣ်လၢၢ်မ့ၢ်နီၤ, ပှၤမၤလၢၢ်အလီၢ်ဖဲန့ၣ်နီၤ, ပသုလၢမ့ၢ်အိၣ်ဘူးဒီးမိၢ်ခံတဖၣ်န့ၣ် သုကသ့ၣ်ညါလီၤနီၤ, အဝဲန့ၣ်မ့ၢ်မူခိၣ်စူၤသ့ၣ်မတၤသ့ၣ်ဒ်န့ၣ်နီၤ, ဟီၣ်ခိၣ်သ့ၣ်လီၤပှီၢ်တလီၢ်လီၢ်လီၤ, ဘၣ်မနုၤဃိပှၤဖံးတၢ်မၤတၢ် မ့မ့ၢ်အဝဲတခါန့ၣ် ပှၤမၤတၢ်လၢဟီၣ်ခိၣ်ဖီလာ်မ့ၢ်နီၤ, အကဲဒၣ်ပှၤခူၣ်ဝဲဒၣ်လၢၢ်ပူၤဒီး အဝဲသ့ၣ်လဲၤနုာ်မၤတၢ်န့ၣ် လီၤပျံၤဒိၣ်မးမ့ၢ်နီၤ, ယတလဲၤနုာ်ဘၣ်ဘၣ်နာ်က့ ထဲလီၤလၢ ယထံၣ်လၢဟီၣ်ခိၣ်မ့ၢ်လီၤပှီၢ်န့ၣ် ပှၤသံကၠိအိၣ်တ့ၢ်ဒီး ပှၤဘၣ်လဲၤခူၣ်ထီၣ်က့ၤသ့ၣ်မတၤသ့ၣ်န့ၣ် ယနၢ်ပၢၢ်လၢအလီၤပျံၤမ့ၢ်နီၤ, အဃိသတးန့ၣ် သးသမူနီၤ, သးသမူကအီၣ်ဘၣ်တၢ်တနံၤဂီၤတနံၤဂီၤန့ၣ် ပှၤဘၣ်မၤတၢ်န့ၣ် အဝဲန့ၣ် ဘၣ်မၤလၢတၢ်လီၤပျံၤလီၤဖုးအလီၢ်မ့ၢ်နီၤ, အဃိသတးန့ၣ် လၢအဝဲန့ၣ် မိၢ်ခံန့ၣ်လၢ ဟီၣ်ခိၣ်မ့ၢ်လီၤပှီၢ်တဘျီဘျီန့ၣ် ပှၤသံသ့ၣ်အိၣ်နီၤ, လၢအပူၤကွံာ်တယံာ်ဒံးဘၣ်စှၤနံၤန့ၣ် ဟီၣ်ခိၣ်လီၤပှီၢ်မ့ၢ်နီၤ, အကဲသးပှၤခူၣ်လၢၢ်လၢအဖီလာ်ဘျီန့ၣ်န့ၣ် အကဲဒၣ်ကစၢၢ်သ့ၣ်ကန့ၣ်ဒ်န့ၣ် ဟီၣ်ခိၣ်ညၣ်ထံးအီၤဒ်န့ၣ် ကဲဒၣ်ကပုာ်ဘျီ, မူခိၣ်စူၤသ့ၣ်မ့ၢ်အါအီၤန့ၣ် ထံန့ၣ်စူၢ်လီၤသးလၢအကိာ် ထံစူၢ်လီၤသးအီၤဒ်န့ၣ် လၢအဖီလာ်န့ၣ် ပတဲတၢ်လဲၣ် လီၤကစၢ်လံမ့ၢ်နီၤ, ဘျီဒ်န့ၣ် တၢခံသၢန့ၣ် လၢအဖီခိၣ်န့ၣ် အိၣ်ဒီးလၢၢ်သ့ၣ်မတၤသ့ၣ် အဝဲသ့ၣ်ကၢၤဃာ်မ့ၢ်တန့ၢ်သ့ၣ်သ့ၣ်မတၤသ့ၣ်အီၤဒ်တအိၣ်လၢၤဘၣ်နီၤ, ပှၤမၤလၢၢ်မၤလ့သ့ၣ်နီၤ, ပှၤကူၣ်ကွံာ်လၢၢ်သ့ၣ် sorry ပှၤကူၣ်ကွံာ်ဒၣ်သ့ၣ်သ့ၣ်မတၤသ့ၣ်ပျီအဃိသတးန့ၣ် အဝဲန့ၣ် ဟီၣ်ခိၣ်န့ၣ်အလၤညီမ့ၢ်နီၤ, အဃိသတးန့ၣ်နီၤ ဟီၣ်ခိၣ်လၤတဘျီဘျီနီၤ ယပၢ်လၢညါဟီၣ်ခိၣ်လၤန့ၣ် အဝဲအခီၣ်ဒ့ကၢ်မ့ၢ် အခီၣ်ဒ့ကၢ်န့ၣ် ဘၣ်ယါဘျါသးလၢအနံၣ်ညါမ့ၢ်နီၤ, အဃိသတးန့ၣ်နီၤ ယဒိသူၣ်ဒိသးဝဲဒၣ်ပှၤတဖၣ်အံၤလၢသးသမူလဲၤပူၤကွံာ်တဖၣ်နီၤ, အဝဲသ့ၣ်တဖၣ်တချုးသံဘၣ်န့ၣ်နီၤ ကပျံၤတၢ်ဖုးတၢ်ဆံးအါလဲၣ်နီၤ, ကဃ့ၢ်လၢသးသမူအဂီၢ်ဒီး ကပျံၤတၢ်ဖုးတၢ်ဆံးအါလဲၣ်ဒ်န့ၣ်အသိးနီၤ, ဟံၣ်ဖိဃီဖိလၢအအိၣ်တ့ၢ်လၢလီၢ်ခံတဖၣ်နီၤ တၢ်ကီတၢ်ခဲကဘၣ်အဝဲသ့ၣ်ဆံးအါလဲၣ်ဒီး တၢ်သူၣ်အုးသးအုးကဘၣ်အဝဲသ့ၣ်ဆံးအါလဲၣ်န့ၣ်နီၤ ပဒိသူၣ်ဒိသးဘၣ်နီၤ. ဒီးခံခါတခါနီၤ တၢ်ကစီၣ်ခံခါတခါန့ၣ်နီၤ ခဲအံၤယကတဲတၢ်ကစီၣ်ကလုာ်ကလုာ်လီၤ, ဘၣ်မနုၤဃိ ယမ့ၢ် live ဝံၤပဲာ်တံၢ် live ဝံၤပဲာ်တံၢ်န့ၣ် သုမၤတပ့ၢ်ဘၣ်အဃိသတးန့ၣ် တၢ်ကစီၣ်ခံခါတခါန့ၣ် ဘၣ်ဃးဝဲဒၣ်လၢအပူၤကွံာ်န့ၣ် ယပာ်လီၤတၢ်ကစီၣ်ဘၣ်ဃးဝဲဒၣ်လၢ တရူးဒီး အဝဲန့ၣ်ကီၤလၤသူကီၢ်ဆၢ အဝဲန့ၣ်တၢ်သဘံၣ်သဘုၣ်အဂ့ၢ်မ့ၢ်ဧါ, အဝဲန့ၣ် တရူးဒီးအဝဲန့ၣ်ကီၤလၤသူကီၢ်ဆၢန့ၣ် အဝဲသ့ၣ်အကီၢ်ဆၢန့ၣ် အိၣ်ဝဲဒၣ်အမံၤလၤ 2000 ဘျဲၣ်ညါနီၤ, အဝဲသ့ၣ်အကီၢ်ဆၢလိာ်သးဒီး တၢ်လီၢ်ဝဲဒၣ်တတီၤခံတီၤလၢအဝဲသ့ၣ်တၢ်ပာ်သးတလီၤပလိာ်ဘၣ်လၢ ဒ်သိးအဝဲသ့ၣ်ဂုာ်လိာ်သးတၢ်လီၢ်မ့ၢ်နီၤ, လၢန့ၣ်တဖုတဲဝဲဒၣ်တၢ်လီၢ်ခါအံၤဘၣ်ဃးယၤ လၢန့ၣ်တဖုတဲတၢ်လီၢ်ခါအံၤဘၣ်ဃးနၤဒီး ဆဲးတိၣ်ဆဲးခွဲးလိာ်သးမ့ၢ်နီၤ, လၢအအိၣ်ခိးဝဲဒၣ်ကီၢ်ဆၢတဖၣ်န့ၣ် ဒီးတၢ်ကဲထီၣ်သးလၢအပူၤကွံာ် တလါအပူၤန့ၣ် ခံနွံသၢနွံထဲန့ၣ်လီၤ, အပူၤကွံာ်တလါနာ်က့ ခံနွံထဲန့ၣ်ဒီး အဝဲန့ၣ်တရူး ပှၤခီကီၢ်စဲၣ်တဖၣ် ကီၢ်စဲၣ်တဖၣ်န့ၣ် မ့ၢ်အတဲ လဲၤနုာ်လီၤသူၣ်ဝဲဒၣ်အဝဲန့ၣ် ဒဲလၢတၢ်လီၢ်လၢကီၤလၤသူကီၢ်အဝဲန့ၣ် ဘၣ်ဃးကီၤလၤသူကီၢ်နီၤ, ဘျီန့ၣ်ကီၤလၤသူကီၢ်တပၤဒ်န့ၣ် ပှၤခိးဝဲဒၣ် အဝဲန့ၣ်ကီၢ်ဆၢနီၤ, ကီၢ်စဲၣ်တမ့ၢ်ဘၣ်, အဝဲန့ၣ် တဲအဝဲသ့ၣ်လၢကဘၣ်သုးကွံာ်အလီၢ်အကျဲမ့ၢ်နီၤ, ဒီးအဝဲသ့ၣ်သုးကွံာ်အလီၢ်အကျဲဝံၤလံ ဘၣ်ဆၣ်ဒီးပာ်တ့ၢ်ဒုးဝဲဒၣ်ဒ်သိး ပှၤတဲဒၣ်က့ဒဲ ပှၤကိးဝဲဒ်လဲၣ် ပှၤကွၢ်ကၠိလီၤဒၣ်အလီၢ်န့ၣ်မ့ၢ်နီၤ, လီၤပာ်တ့ၢ်န့ၣ် ကီၤလၤသူတပၤန့ၣ် လဲၤထီၣ်ကွၢ်ဒီးထံၣ်ဒီးအပှံၢ်ထီၣ်ဒၣ်ဒီး မၤလီၤပှီၢ်ကွံာ်တၢ်ဒုးန့ၣ် ဘျီန့ၣ်န့ၣ် ပှၤခီကီၢ်ဆၢနီၤ, သုးလၢခီကီၢ်ဆၢလၢတရူးကီၢ်တပၤန့ၣ် အဝဲသ့ၣ်ဟဲဒီးတဲအါလိာ်သးအ့ၣ်လိာ်သးန့ၣ် ကီၤလၤသူတပၤန့ၣ် အသုးန့ၣ် သံဝဲဒၣ်အဂၤ 20 နီၤ, ဒီးဘၣ်ဒိဘၣ်ထံးအါမးအဃိသတးန့ၣ် အဝဲသ့ၣ်ပှံၢ်ထီၣ်ဒၣ်ဒီး ဆန္ဒပြဝဲဒၣ်အဝဲန့ၣ် တရူးကီၢ်မ့ၢ်နီၤ, သပိတ်မှောက်နီၤ, အဝဲသ့ၣ်သပိတ်မှောက်ဝဲန့ၣ်နီၤ, တနံၤညါအံၤ ယနၢ်ဟူဘၣ်လၢအဝဲသ့ၣ်ကယဲၢ်အဝဲန့ၣ် တရူးအတၢ်ဖိတၢ်လံၤသ့ၣ်မတၤသ့ၣ်န့ၣ် ကီၤလၤသူကီၢ်န့ၣ် တသူလၢၤဝဲဒၣ်ဘၣ် ပံးဝဲနီၤ, ဒီးပၣ်ဃုာ်ဒၣ်ဒီး TikTok မ့ၢ်နီၤ, TikTok န့ၣ် သုသ့ၣ်ညါပှဲၤဂၤလဲၣ်, TikTok တခါလၢပှၤဂဲၤကလံၣ်သ့ၣ်မတၤသ့ၣ်ပာ်ထီၣ်န့ၣ် တၢ်ခါန့ၣ်ဂဲၤတဘၣ်ယသးပှၢ်လံ, အဃိသတးန့ၣ် တဲဝဲဒၣ်လၢထံကီၢ်လၢအသူဝဲဒၣ် app တခါန့ၣ်အကျါနီၤ, တၢ်လၢပှၤသူ app ဒုးန့ၣ်နီၤ ပှၤလၢအတ့ဝဲဆၢန့ၣ်န့ၢ်ဘၣ်စ့နီၤ, ဒ်သိး YouTube သ့ၣ် Facebook သ့ၣ်န့ၢ်ဘၣ်စ့တနံၤတနံၤလၢအကကွဲၢ်လၢအကကွဲၢ်တဖၣ်နီၤ, အဃိသတးန့ၣ် အဝဲန့ၣ် TikTok app တခါန့ၣ်စ့ၢ်ကီးနီၤ တရူး ကီၤလၤသူအပဒိၣ်ပံးကွံာ်ဝဲမ့ၢ်နီၤ, တဲဝဲဒၣ်ကီၤလီၤသူလၢတဘၣ်သူလၢၤဝဲဒၣ် app တခါန့ၣ်ဘၣ်မ့ၢ်နီၤ, ကီၤလီၤသူထံဖိကီၢ်ဖိတဖၣ်ဒီး တၢ်တဟ့ၣ်ခွဲးလၢအဝဲသ့ၣ်က download ဝဲဒီးကသူဝဲဘၣ်. ဒီးတၢ်ကစီၣ်တဲဝဲဒၣ်လၢအဝဲန့ၣ် ထံကီၢ်လၢအသူဝဲဒၣ်တရူးအ TikTok တခါန့ၣ်အကျါန့ၣ်နီၤ ကီၤလီၤသူကီၢ်န့ၣ် အသူဝဲအါကတၢၢ်နီၤ. ဒီးကီၤလီၤသူထံဖိကီၢ်ဖိတနီၤနီၤဒ်န့ၣ် အသးဘၣ်ဖှီၣ်ဝဲလၢတၢ်ဂ့ၢ်တခါန့ၣ်အဖီခိၣ်နီၤ, အဝဲသ့ၣ်တဲဝဲဒၣ်လၢ COVID-19 လီၤဒီး ပဟးထီၣ်လၢဟံၣ်ချၢအီၤတသ့ဘၣ်, ပဟးပှ့ၤအီၤဒၣ်တသ့ဘၣ်, ပလဲၤထံၣ်လိာ်ပသမူသကိးတသ့ဘၣ်, ပဘၣ်အိၣ်လၢဟံၣ်ပူၤနီၤ. တၢ်မၤမုာ်မၤပျီၣ်ဘၣ်လၢ TikTok ဒီး ခဲအံၤပဒိးပ့ၤဝံၤနီၤ. ဘၣ်မနုၤဃိလဲၣ် တဲဒၣ်လၢကိးနံၤဒဲးန့ၣ် အဝဲသ့ၣ် ဂဲၤကလံၣ်သ့ၣ်မ့ၢ်ဂ့ၤ, ဖီအီၣ်တ့ၤအီၣ်တၢ်သ့ၣ်မ့ၢ်ဂ့ၤနီၤ, ပာ်ထီၣ်တၢ်လၢ TikTok ပူၤနီၤ. ဒီးဒ်န့ၣ်အသိး ပှၤလၢအမံၤဒိၣ်ထီၣ်လၢ TikTok ပူၤအိၣ်အါမးမ့ၢ်နီၤ. တဲဒၣ်အဝဲတဂၤန့ၣ် အကဲဝဲဒၣ် အိၣ်လၢသဝီဖိယၤဘျီန့ၣ် မၤဝဲဒၣ် TikTok တၢ်ဂဲၤကလံၣ်ခါန့ၣ် အမံၤဒိၣ် ပှၤကွၢ်တၢ်ဒီးအိၣ်ညါလၢ ယဲၢ်ကကွဲၢ်ဃုကကွဲၢ်နီၤ. တၢ်ကီၤလီၤသူကီၢ်န့ၣ် ပှၤထံဖိကီၢ်ဖိ နီၣ်ဂံၢ်န့ၣ် အိၣ်ဝဲဒၣ်လၢ 1 billion ထဲန့ၣ်ညါ, 3 billion ဖးအါညါန့ၣ်နီၤ. ယဲၢ်ကကွဲၢ်သ့ၣ်တမ့ၢ်နီတမံၤဘၣ်. အဃိသတးန့ၣ် ပှၤကွၢ်တၢ်ဖးအါညါမ့ၢ်နီၤ. ဘျီတဲဒၣ်လၢ အဝဲတဲဝဲဒၣ်လၢ ပှၤကွၢ်တၢ်အါတလၢန့ၣ် သးမံၤဒိၣ်သးဒိၣ်နီၤ, ပှၤကိးသးလၢလဲၤဒိတၢ်ဂီၤမူသ့ၣ် ဒၣ်သ့ၣ်အိၣ်မ့ၢ်နီၤ. အဃိသတးန့ၣ် ခဲအံၤန့ၣ် ပဒိးပ့ၤကွံာ်အီၤနီၤ, အဝဲသ့ၣ်အသးတမုာ်ဘၣ်တဲဒၣ်နီၤ. လၢအပူၤကွံာ်န့ၣ် ပအဲၣ်ဒိးလၢပမံၤဟူသၣ်ဖျါန့ၣ် ပဘၣ်လဲၤလၢအဝဲန့ၣ် ဝ့ၢ်ဒိၣ်သ့ၣ်နီၤ, ပဘၣ်ဟ့ၣ်လီၤသးသ့ၣ်မတၤသ့ၣ်. ခဲအံၤန့ၣ် ပအိၣ်လၢပသဝီသ့ၣ်မတၤသ့ၣ်နီၤ, ပမၤဝဲဒၣ် TikTok န့ၣ် ပှၤထံၣ်လၢဟီၣ်ခိၣ်ဒီဘ့ၣ်မ့ၢ်နီၤ. ပမၤဝဲဒၣ် TikTok လၢကီၤလီၤသူကီၢ်န့ၣ် စးလၢသးပှၢ်တဂၤတုၤလၢအဖိသၣ်တဂၤ ပာ်ဃုာ်ဒီးထွံၣ်ဒီးသမညီကၠီနီၤ. အဃိသတးန့ၣ် ခဲခဲအံၤန့ၣ် ကီၤလီၤသူထံဖိကီၢ်ဖိတနီၤဒ်န့ၣ် အသးတမုာ်အါဝဲဒၣ် ဘၣ်ဃးဝဲဒၣ်လၢအဝဲသ့ၣ်အခိၣ်နၢ်ပ့ၤကွံာ်ဝဲဒၣ် TikTok တခါအံၤမ့ၢ်နီၤ. ဒီး တၢ်စံးဝဲဒၣ်လၢကီၤလီၤသူကီၢ်န့ၣ် တရူးလဲၤဘျၢလီၤက့ဖးအါညါ ဘၣ်ဃးဝဲဒၣ်လၢ technology တပၤမ့ၢ်နီၤ. အဝဲသ့ၣ်လဲၤအိးထီၣ်ဝဲဒၣ် company မ့ၢ်ဂ့ၤနီၤ, ဘၣ်ဃးဝဲဒၣ်လၢပှၤတ့ဝဲဒၣ် app သ့ၣ်မတၤသ့ၣ်မ့ၢ်နီၤ, အဝဲန့ၣ် ဒီး အဃၣ်ဃၢၤဒီဒူၣ်မ့ၢ်နီၤ. အဃိသတးန့ၣ် အဝဲန့ၣ် ပှၤတနီၤနီၤဒ်တဲဝဲဒၣ်မ့ၢ်နီၤ, တဲဝဲဒၣ်လၢ ကီၤလီၤသူအပဒိၣ်အီၤဒ်န့ၣ် ပ့ၤကွံာ်ဝဲဒၣ်တရူးတၢ်ဖိတၢ်လံၤန့ၣ် ဘၣ်ဒိဝဲဒၣ်တရူးမ့ၢ်နီၤ, ဘၣ်ဒိဝဲဒၣ်တရူးဖးအါညါနီၤ. အဃိသတးန့ၣ်နီၤ တရူးမ့ၢ်မၤကၤက့ၤအီၤလၢမ့ၢ်ထုးလီၤကွံာ်ဝဲဒၣ်စ့လၢအဘျၢလီၤလၢအဝဲသ့ၣ်အထံကီၢ်န့ၣ်နီၤ, အဝဲသ့ၣ်ကဘၣ်ဒိစ့ၢ်ကီးလီၤ. အဃိသတးန့ၣ်နီၤ ပတဲဝဲဒၣ် ခဲခဲအံၤန့ၣ် ကဲဝဲဒၣ် globalization နီၤ, တၢ်လၢ globalization န့ၣ် နအိၣ်မူတဂၤတသ့လၢၤဘၣ်နီၤ. တမ့ၢ်ထဲလၢပှၤနီၢ်တဂၤထံကီၢ်တဘ့ၣ်တဘ့ၣ်နာ်က့ တဲလၢအဝဲန့ၣ် အမဲရကၤဒၣ်လဲာ်နီၤ, ကတဲလၢယကဲထံဒိၣ်ကီၢ်လဲၣ် ယအိၣ်ထဲတဘ့ၣ်တသ့ဘၣ်. ဘၣ်မနုၤဃိလဲၣ် ထံကီၢ်ခဲလၢာ်န့ၣ် ဘၣ်ထွဲလိာ်သးလၢကျဲတမံၤမံၤမ့ၢ်နီၤ. ဒ်သိးပတဲခဲအံၤ တရူးကီၢ် ကီၤလီၤသူစးဒးပၠးတရူးကီၢ်နာ်က့သ့ၣ်နီၤ, တရူးမ့ၢ်အဲၣ်ဒိးမၤကၤန့ၣ်နီၤ တရူးမၤသ့, ဘၣ်မနုၤဃိလဲၣ် တရူးလဲၤဘျၢလီၤစ့ဖးအါညါလံနီၤ. ဒီးခဲခဲအံၤန့ၣ်နီၤ ဘၣ်ဃးစ့ၢ်ကီးဒီးအဝဲန့ၣ် တရူးကီၢ်တၢ်ဂ့ၢ်န့ၣ်နီၤ, အပူၤကွံာ်န့ၣ်နီၤ သုမ့ၢ်ဒိကနၣ်တၢ်ကစီၣ်န့ၣ် သုကနၢ်ဟူဘၣ်ဝဲဒၣ်လၢယပာ်ထီၣ်တၢ်ကစီၣ်ဘၣ်ဃးဝဲဒၣ်လၢ အဝဲန့ၣ် တရူးကီၢ်န့ၣ် ထုးထီၣ်ဝဲဒၣ် အဝဲန့ၣ် ထံကီၢ်တၢ်ဘံၣ်တၢ်ဘၢတၢ်ဘျၢလၢအဝဲန့ၣ် Hong Kong အဖီခိၣ်နီၤ. Hong Kong န့ၣ် အဝဲတကဲဝဲဒၣ်ထံကီၢ်ဘၣ်, နာ်က့အဝဲကဲဝဲဒၣ်ဝ့ၢ်ဖးဒိၣ်တဖျၢၣ်လၢအိၣ်ဝဲဒၣ်ဒီးအကစၢ်တၢ်ပၢတၢ်ပြး ဒီးလၢတရူးအဖီလာ်မ့ၢ်နီၤ, ဒီးအိၣ်ဝဲဒၣ်ဒီးအကစၢ်အဝဲန့ၣ် အစ့ဒၣ်ဝဲ အိၣ်ဝဲဒၣ်ဒီးအကစၢ် passport ဒၣ်ဝဲနီၤ. ဒီးအဝဲန့ၣ် Hong Kong န့ၣ် လၢအပူၤကွံာ်န့ၣ် ကီၤလၤဝါလၢအမ့ၢ်ဒၣ် British ပၢအီၤမ့ၢ်, ဘျီဒ်န့ၣ် British ဟးထီၣ်ကွံာ်အီၤဒ်န့ၣ် အဝဲန့ၣ် က့ၤပာ်က့ၤဒၣ် Hong Kong လၢတရူးအဖီလာ်, နာ်က့တဲဝဲဒၣ်လၢ Hong Kong န့ၣ် အိၣ်ဒၣ်ဝဲဒီးအကစၢ်တၢ်ပၢဒၣ်ဝဲနီၤ. ဒီးအဝဲန့ၣ် အနီၢ်ကီၢ်န့ၣ် British နီၤ ကီၤလၤဝါမ့ၢ်စဲးပၢဝဲဒၣ်တရူးကီၢ် sorry Hong Kong န့ၣ် ပၢဝဲသ့ဘၣ်မနုၤဃိလဲၣ်, တၢ်ကဲထီၣ်ဝဲဒၣ်သးလၢအဝဲန့ၣ်အပူၤကွံာ်န့ၣ် တရူးစီၤပၤဟ့ၣ်လီၤဝဲဒၣ် Hong Kong လၢအဝဲန့ၣ် ကီၤလၤဝါစုပူၤလံမ့ၢ်နီၤ. အဃိသတးန့ၣ် နမ့ၢ်ကွၢ်လၢ legal တပၤနီၤ လၢထံကီၢ်တၢ်သိၣ်တၢ်သီတၢ်ဘျၢအဖီခိၣ်န့ၣ် အဝဲသ့ၣ်မ့ၢ်ဟံးဃာ်သ့နီၤ. ဘၣ်ဆၣ်ဒီးဆိကမိၣ်သးကီၤလၤဝါသ့ၣ် အဝဲန့ၣ် အဝဲတပၢလၢထံဂုၤကီၢ်ဂၤလၢၤဘၣ်ဒီး အဝဲန့ၣ်ကဟ့ၣ်လီၤကွံာ်ဝဲ Hong Kong စ့ၢ်လီၤမ့ၢ်နီၤ. ဒီးခဲခဲအံၤန့ၣ် Hong Kong န့ၣ်အီၤဒ်န့ၣ် အဝဲသ့ၣ်ကဲဝဲဒၣ် democracy နီၤ, တၢ်လၢ democracy ထံကီၢ်န့ၣ် ဒ်သိးအမဲရကၤဒ် နအိၣ်ဒီးတၢ်ခွဲးတၢ်ယာ်အါမ့ၢ်နီၤ. ဒီးခဲခဲအံၤန့ၣ် တရူးအီၤဒ်န့ၣ် အဝဲသ့ၣ်ကဲ communist, တၢ်လၢ communist န့ၣ် နတအိၣ်ဒီးတၢ်ခွဲးတၢ်ယာ်အါဘၣ်. အဝဲသ့ၣ်န့ၣ် တဲဝဲဒၣ်လၢပှၤကိးဂၤဒဲးအတၢ်န့ၣ် ဘၣ်ဃးဝဲဒၣ်လၢပဒိၣ်မ့ၢ် ပစံးတၢ်န့ၣ်နီၤ, ပဒိၣ်န့ၣ် အဝဲဖီၣ်ဃံးဒၣ်တၢ်ခဲလၢာ်ဒီးနီၤလီၤက့ၤဝဲဒ်အတၢ်ဘၣ်သးမ့ၢ်နီၤ. အဃိသတးန့ၣ် မ့ၢ်အိၣ်ဝဲဒၣ်လၢတရူး communist အဖီလာ်န့ၣ်နီၤ အဝဲသ့ၣ်တၢ်သဘျ့တအိၣ်အါလၢၤဘၣ်. အဃိသတးန့ၣ် အဝဲသ့ၣ်တအဲၣ်ဒိးအိၣ်လၢတရူးဖီလာ်ဘၣ်. နာ်က့တရူးအီၤဒ်န့ၣ် ဒုးအိၣ်ထီၣ်ဝဲဒၣ်အဝဲန့ၣ် security မ့ၢ်နီၤ, တၢ်ဘျၢအဝဲန့ၣ် သဲစးတခါလၢ Hong Kong အဖီခိၣ်မ့ၢ်နီၤ. ဘၣ်မနုၤဃိလဲၣ် တၢ်ကဲထီၣ်လၢ Hong Kong အဝဲန့ၣ်အပူၤန့ၣ် ပှၤ protest သ့ၣ်တဖၣ်သ့ၣ်အိၣ်အါမး လၢ protest ဝဲဒၣ်တရူးကီၢ်မိၢ်ပှၢ်ဒီး ဘၣ်ဃးဒၣ်လၢမုၢ်ကျိၤဝဲၤကွာ်တပၤနာ်က့ တရူးကီၢ်မိၢ်ပှၢ်န့ၣ် အဲၣ်ဒိးဖီၣ်ဃံးဝဲဒၣ် Hong Kong မ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်န့ၣ် ခဲခဲအံၤန့ၣ် လၢအပူၤကွံာ်တလါပူၤလံ အဝဲသ့ၣ် ရၤလီၤဝဲဒၣ်တၢ်ဘျၢတခါန့ၣ်လံ. အဃိသတးန့ၣ် တနံၤညါအံၤန့ၣ်နီၤ, တနံၤညါအံၤန့ၣ် ကီၢ်အမဲရကၤ အဝဲန့ၣ် ဘျီၣ်ဒိၣ်လၢ်ခီန့ၣ်နီၤ, ထုးထီၣ်ဝဲဒၣ်တၢ်ဘျၢတခါလၢကမၤဃံးဝဲဒၣ်တရူးမ့ၢ်နီၤ, ကမၤဃံးထီၣ်ဝဲဒၣ်အဝဲန့ၣ်တရူးကီၢ်ဘျီဒ်န့ၣ်နီၤ US House Representative နီၤ, လၢအဝဲန့ၣ် ထုးထီၣ်ဝဲဒၣ်လၢ Wednesday လံ လၢအဝဲန့ၣ် မုၢ် 3 နံၤမဟါကၢၢ်လံနီၤ, လၢကမၤဃံးဝဲဒၣ် Hong Kong လီၤန့ၣ် အဝဲန့ၣ် ဘျီဒ်န့ၣ် ကထုးကွံာ်စ့ၢ်ကီးဝဲဒၣ် အဝဲန့ၣ် တၢ်ခွဲးတၢ်ယာ်လၢအဟ့ၣ်လီၤဝဲဒၣ်တရူးကီၢ်တနီၤ ဒ်သိးအဝဲန့ၣ်တရူးကီၢ် ခိၣ်နၢ်လၢအဒိးန့ၢ်ဘၣ်ဝဲဒၣ်ကီၢ်အမဲရကၤ visa မ့ၢ်ဂ့ၤနီၤ, တၢ်ခွဲးတၢ်ယာ်လၢကဟဲမၤလိတၢ်လၢအမဲရကၤပူၤမ့ၢ်ဂ့ၤ, ကဟဲမၤမုၢ်ကျိၤဝဲၤကွာ်မ့ၢ်တၢ်တဖၣ်န့ၣ် ကီၢ်အမဲရကၤကထုးကွံာ်ဝဲမ့ၢ်နီၤ, ကဖီၣ်ဃံးထီၣ်ဝဲနီၤ. နာ်က့သ့ၣ် အဝဲန့ၣ် ဖီၣ်ဃံးဝဲကန့ၢ်ဆံးအါလဲၣ်တသ့ၣ်ညါဘၣ်. ဘၣ်မနုၤဃိလဲၣ်, ကီၢ်အမဲရကၤန့ၣ် အကမၤဝဲဒၣ်တရူးကီၢ်က့ၤ, အကမၤဝဲဒၣ် Japan ကီၢ်က့ၤနီၤ. ဘၣ်မနုၤဃိလဲၣ်, တဘျီဘျီန့ၣ် ပဒိၣ်န့ၣ် အဝဲသ့ၣ်မ့ၢ်သူဝဲဒၣ်စ့န့ၣ်ယါ, သူဝဲစ့န့ၣ် မ့ၢ်အါဒိၣ်န့ၢ်ဒ်တၢ်လၢထံကီၢ်အဝဲန့ၣ်ဆါန့ၣ်မ့ၢ်နီၤ, အဝဲသ့ၣ်အကမၤထီၣ်, အကဲဒၣ်ကအံၤ ဒ်သိး ကီၢ်အမဲရကၤန့ၣ်နီၤ, တနံၤတနံၤန့ၣ် ကဆှၢဝဲဒၣ်တၢ်ဖိတၢ်လံၤလၢထံဂုၤကီၢ်ဂၤ ကဆါဝဲမ့ၢ်ဧါ, ဘျီဒ်န့ၣ် ကတီနုာ်ဝဲဒၣ်တၢ်ဖိတၢ်လံၤလၢထံဂုၤကီၢ်ဂၤ, ဒီးကီၢ်အမဲရကၤန့ၣ် အဆှၢတၢ်ဖိတၢ်လံၤန့ၣ်စှၤ, အပှ့ၤနုာ်ဝဲဒၣ်တၢ်ဖိတၢ်လံၤန့ၣ်အါနီၤ. နဆှၢတၢ်ဖိတၢ်လံၤနီၤ, နစ့လၢ နမ့ၢ်ဆှၢတၢ်ဖိတၢ်လံၤန့ၣ် ပှၤပှ့ၤနတၢ်န့ၣ် နစ့ဟဲနုာ်မ့ၢ်ဧါ, နဆှၢအမ့ၢ်စှၤအီၤန့ၣ် နစ့ဟဲနုာ်စှၤ, နပှ့ၤတၢ်မ့ၢ်အါအီၤန့ၣ် နထံကီၢ်အစ့ဟးထီၣ်အါမ့ၢ်နီၤ. အဃိသတးန့ၣ် ပှၤကိးယၤတဂၤ, အဃိသတးန့ၣ် ကီၢ်အမဲရကၤန့ၣ် ခဲအံၤန့ၣ် အကမၣ်အိၣ်ဝဲဒၣ်ဒိၣ်ကတၢၢ်န့ၣ် တရူးကီၢ်ဒီး Japan ကီၢ်မ့ၢ်နီၤ. အဃိသတးန့ၣ် အဝဲသ့ၣ်ကဖီၣ်ဃံးဝဲဒၣ် အဝဲန့ၣ် Beijing မ့ၢ်နီၤ, ကဖီၣ်ဃံးဝဲဒၣ် တရူးကီၢ်မိၢ်ပှၢ်ပဒိၣ်လၢ Beijing, နာ်က့ကဖီၣ်ဃံးအကန့ၢ်ဆံးအါလဲၣ်အီၤဒ်န့ၣ် ပတသ့ၣ်ညါဘၣ်. ဘၣ်မနုၤဃိလဲၣ်, ခဲအံၤဒ်န့ၣ် တရူးကီၢ်ဒီးကီၢ်အမဲရကၤန့ၣ် အဝဲသ့ၣ်မၤစ့ၢ်ကီးမုၢ်ကျိၤဝဲၤကွာ်မ့ၢ်နီၤ, ဒ်သိးအမဲရကၤဖိလဲၣ်လဲၤအိးထီၣ်ဝဲဒၣ် company လၢတရူးကီၢ်န့ၣ် အိၣ်ဒီဒူၣ်နီၤ. တရူးကီၢ်န့ၣ်အီၤဒ်န့ၣ် ဆါန့ၢ်က့ၤဒၣ်တၢ်ဖိတၢ်လံၤလၢပှၤထုးအီၤလၢထံကီၢ်လၢအမဲရကၤပူၤဒ်န့ၣ် အဃိသတးန့ၣ် ပှၤထံကီၢ်ခံဘ့ၣ်လၢာ်န့ၣ် အဝဲသ့ၣ်မၤဝဲဒၣ်တၢ်ကူလဲမၤကၤမ့ၢ်နီၤ. ဒ်လဲၣ်ဂ့ၤဂ့ၤသ့ၣ်နီၤ, ခီဖျိလၢအဝဲန့ၣ် တရူးကီၢ်ဖီၣ်ဃံးဝဲဒၣ် Hong Kong နီၤ, အဃိသတးန့ၣ် ကဲဝဲဒၣ်တၢ်မၤဘၣ်ဒိဝဲဒၣ် ထံကီၢ်တၢ်ခွဲးတၢ်ယာ်, တၢ်မၤဘၣ်ဒိဝဲဒၣ် အဝဲန့ၣ် ပှၤဟီၣ်ခိၣ်ဖိတၢ်ခွဲးတၢ်ယာ်တခါစ့ၢ်ကီးနီၤ, human right မ့ၢ်နီၤ. အဃိသတးန့ၣ်နီၤ, မုၢ် 3 နံၤမဟါကၢၢ်န့ၣ် ဘျီၣ်ဒိၣ်လၢ်ခီ, အမဲရကၤဘျီၣ်ဒိၣ်လၢ်ခီ ထုးထီၣ်ဝဲဒၣ်တၢ်ဘျၢသဲစးလၢဖီၣ်ဃံးဝဲဒၣ်တရူးကီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်တခါန့ၣ်လီၤ. ဒီးတၢ်ကစီၣ်လၢတဟါညါအံၤန့ၣ် ကမ့ၢ်ဝဲဒၣ်ပှဲၤအံၤလီၤနီၤ. နၤလၢအဂ့ၤကိးဂၤဒဲးနီၤ, ယဆၢမုၢ်လၢ်လၢသုကမံဝဲဒၣ်မုာ်မုာ် ဒီးအဝဲန့ၣ် ခဲမုၢ်ဆ့ၣ်ဒီး ပကဟ့ၣ်ခီဟ့ၣ်နီၤလိာ်ကဒီးသးတၢ်ကစီၣ်တဖၣ်နီၤ, ဒီးသုတၢ်ထံၣ်မ့ၢ်ဂ့ၤ ဒီးတၢ်လၢသုအဲၣ်ဒိးတဲမ့ၢ်ဂ့ၤနီၤ, ပာ်ဖျါထီၣ်လၢ comment လီၤတက့ၢ်နီၤ. Like ဝဲဒၣ် video ဒီးဟ့ၣ်ယၤ subscribe လၢ video ဖီလာ်န့ၣ်တက့ၢ်. နၤလၢအဂ့ၤကိးဂၤဒဲး, bye bye.